ပုၢ်ဖိဝဲၢ်ဖိသ့ၣ် အဝဲဒၣ်တနံၤညါအံၤဒုး ပဟဲတုၤလံ အဃိသတးဒီးန့ၣ်ဒီး တၢ်ဖုပှၢ်န့ၣ် ပှၤကိးနံၤညါလဲၣ် ဖးဖျၢၣ် လၢတၢ်ပၢ်ဃီမး မၢလၢထံပၢ် မၢလၢထံပၢ် မၢလၢထံ စ့ထူ စ့ထူပၢ် စ့ထူပၢ် ဒီးနဖိအိၣ်ခံဂၤအံၤလီၤနီၤ အနီၢ်ထီၣ်ဘီကီး မ့ၢ်အပုၢ်ခံဂၤအိၣ်တ့ၢ်ဒီးနၤ တဲလၢတၢ်တၢ်နၤ ကတုၤနီၤတၢ်တခါအံၤတၢ် မၤတဘၣ်ဘၣ် ဒီပုၢ်ဒီဝဲၢ်သ့ၣ် တမံၤဂ့ၤတလၢ်ဂ့ၤဒီး ပဟဲတုၤလံ ဒ်သိးဒီးပ အဝဲဒၣ်တဲကျၢၤလိာ်သး ဒီးမ့ၢ်တဲညီတၢ်ကတိၤလၢာ်လၢာ်န့ၣ် ဘၣ်ဃးဒီးတၢ်ဖံးစၢၤတၢ်မၤစၢၤတဘျီညါအံၤန့ၣ်ဒီး ယဘၣ် စံးဘျုးဘၣ်ယဒ့ခွါ ပှၤကိးလၢလူၢ်ခိၣ်လီၤနၤန့ၣ် အဝဲဘၣ်မတၤဒ်လဲၣ်န့ၣ် အဝဲမ့ၢ်တဖှိၣ်လီၤဝဲဒၣ် မ့ၢ်တပာ်ဖျါထီၣ်ဝဲဒၣ်ဘၣ်န့ၣ် ယဲဒၣ်သနာ်က့ ယတထံၣ်ဘၣ်စ့ၢ်ကီးဘၣ် ခီဖျိလၢအဝဲဒၣ်ဖှိၣ်လီၤဝဲ ဒီးပာ်ဖျါထီၣ်ဝဲ ဒီးတဲပၠးဝဲဒၣ်အဂ့ၢ်ကျိၤန့ၣ် ယကွၢ်လီၤတၢ်အိၣ်မူထီၣ်ဒီး တက့လၢၤဘၣ်နၤဧၢ ယဆိကမိၣ်သးဘၣ်ဟဲမၤစၢၤလီၤ ဒီးဖဲယကွၢ်တၢ်အိၣ်မူကတၢၢ်ဝံၤန့ၣ်ဒီး ယလဲၤခွဲးဃုာ်ကဒီးလၢ အဝဲဒၣ်သရၣ်မုၣ်လၢစ့ဖီကဒီး ယတဲအီၤသရၣ်မုၣ်ဧၢ နကွၢ်ပၠးကွၢ်တၢ်ဂီၤမူတခါအံၤ မ့ၢ်ပလဲၤမၤစၢၤတက့ၢ်ယၤ သရၣ်မုၣ်ဒီးဟူးထီၣ်ဒီးဖံးကၠီၤလီၤကဒီးက့ၤ အဃိသတးဒီးန့ၣ်ဒီးကဲထီၣ်ဝဲဒၣ် ပခံဂၤ ပပာ်ဖှိၣ်ထီၣ်လိာ်ပသး ဝံၤဘျီန့ၣ်ဒီး ပကွဲးလီၤဝဲဒၣ်ပသး ပဟဲဝဲဒၣ်လၢအံၤန့ၣ်လီၤ. အဃိသတးဒီးန့ၣ်ဒီး ပဟဲထံၣ်ဘၣ်ဝဲဒၣ် ဒူၣ်ဖိထၢဖိတဒူၣ်အံၤအတၢ်အိၣ်သးနီၤ အံၤတဂၤဒီးမၤသး မဲာ်ချံတအဲၣ်လိာ်တဝၢ်ဘၣ် အံၤတဂၤဃီဒီး အခိၣ်သၣ်ဖံဒိၣ်ကဒီးတၢ်ကွၢ်စးနီၤ တဒိၣ်ဖုပှၢ်အဝဲဒ့ခွါတဂၤတဲဝဲဒၣ်လၢ အမါန့ၣ်ဒီး တအိၣ်လၢၤဘၣ်နီၤ တဝဲဆိကမိၣ်သးမ့ၢ်လၢအလီၤဖးနီၤ ဟဲကးထံကးကီၢ်အံၤ ပှၤတဲဝဲဒၣ်အမါတအိၣ်လၢၤဘၣ် အခီပညီမါသံမး အဃိန့ၣ်ဒီး အဝဲဘၣ်အိၣ်တ့ၢ်ဝဲဖိသၣ်ခွါပှၢ်တဂၤကဒီးနီၤ တၢ်ကွၢ်စးတၢ်တခါအံၤ အဃိသတးဒီးန့ၣ်ဒီးတနံၤညါအံၤန့ၣ် ယဟဲကၠီၤစ့ၢ်ကီးဒီးအဝဲဒၣ် ဒီးဖုသးကထၢၣ် ဝံၤဘျီန့ၣ်ဒီးလၢတဲတဖျၢၣ်ပူၤန့ၣ် အိၣ်ဝဲဒၣ်ဒီးသိ အကိးဆံးန့ၣ် အိၣ်ခံခါ ဝံၤဘျီန့ၣ်ဒီး ညၣ်ဒၢအဖျၢၣ် 20 လၢသရၣ်မုၣ်န့ၣ် တၢ်ဝံသးပူၤန့ၣ် မုၢ်ကီၢ်နပှ့ၤတၢ်တနီၤက့နီၤ ဝဲ တၢ်အီၣ်တၢ်အီလၢကဲဝဲညၣ်ဃ့ ဆိကမိၣ်အံသၣ်သိမ့ၢ်လီၤပၢ်ဒီး ညၣ်အုၣ် ညၣ်အုၣ်လၢစ့ဖီန့ၣ်မး ဒီးကဲဝဲကိးကိၣ် ဒီးအဝဲမုၢ်ကတိၢ် ညၣ်အုၣ်လၢစ့ဖီဖး ဒ်တၢ်လၢာ်ဖီဒ် ကွၢ်စးဒိၣ်တဲ ဟံးအီၣ်က့ၤနၤလၢမဲာ်ဆီ အဒီးပှၤယကနၣ်မုာ်မး ယဲဒၣ်တၢ်ထံၣ်န့ၣ် ကဲလၢတၢ်သူတၢ်အုၣ်အခါနီၤ အဲၣ်ဒိးတဲလၢန့ၣ် ဒီးကန့ၣ်ဒီးကိးကိၣ်တဘိန့ၣ် မ့မ့ၢ် တၢ်တခါညါဒီး အဂ့ၤလၢဖိသၣ်တၢ်အိၣ်ဆူၣ်အိၣ်ချ့ဂ့ၤ လၢတၢ်သူတၢ်အုၣ် တၢ်အိၣ်ဆူၣ်အိၣ်ချ့ဂ့ၤ တၢ်သူတၢ်အုၣ်ဂ့ၤ ဒီးနကွၢ်ကွၢ်အံၤနီၤ အဝဲဒၣ်အဒ့ခွါတဂၤ ပှၤဒုးအိၣ်တၢ်လီၢ် နီၢ်ကီၢ်တမ့ၢ်ပှၤဒၢးဘၣ်နီၤ တၢ်တခါပှၤဆါတၢ်လီၢ်တၢ်လီၤ ဒီးမ့ၢ်တဲလိၤနကွၢ်အံၤ နကွၢ်လၢအဝဲဖုန့ၣ်မးနီၤ မံလၢအဝဲဟီၣ်ခိၣ်ဖျၢၣ်ခိၣ်ကါအံၤလီၤ မ့ၢ်တဲလိၤလိၤ တၢ်မ့ၢ်တၢ်ခီန့ၣ်ဒီး ဂ့ၤလၢအိၣ်ဒီးတၢ်ခိၣ်ဒုးတစဲးဖိဒံး နီၤလီၤဘၣ်ယၤနတဲအဝဲ အဝဲထံဒိၣ်ထီၣ် ထံဒိၣ် ထံဒိၣ် ဒီးဒုး ဘၢလံ ဒီးဘၢလၢ ဒီးတၢ်န့ၣ်ဒုး ထံဟဲလီၤဒီဒူၣ်ဒီထၢယဲန့ၣ်ဒီး ဖျီလၢထံကျါလံတၢ်န့ၣ် မ့ၢ်အိၣ်ဒံးယၤ လီၤမးလၢကၠီ အတၢ်ဖိတၢ်လံၤဒီးပူၤန့ၣ်အိၣ်လၢၤဘၣ် တၢ်ကွၢ်ကး ကၠီဖုဖိခံဂၤလီၤ မ့မ့ၢ်အဂုၤအဂၤဒုးလၢာ်လၢကၠီလံ အဟံၣ်တၢ် အဟံၣ်ဖဲ တဲတီၢ်န့ၣ်တၢ်တစဲးန့ၣ်လၢ ဒီးခီပညီတ့ထီၣ်မကိးမကးကဲန့ၣ်ဒုးန့ၣ် တမ့ၢ်လၢပပာ်ထံဘၣ် အကဲဝဲမိၢ်ကီၢ်န့ၣ် နၢ်ဟူလၢန့ၣ်ဒီး တဲလၢ မ့မ့ၢ်လၢထံမ့ၢ်တဒိၣ်ဘၣ်န့ၣ်မး အကွၢ်ဒိးအီၣ်အဖိသ့မး ထံဒိၣ်ဘျီဒီး အကွၢ်ဒိးအီၣ်အဖိတသ့ဘၣ်ဘျီဒီး အဝဲပှၤဟံၣ်န့ၣ်ပူၤထံၣ်ဝဲဒၣ်လီၤတၢ်သးကညီၤ အဃိသတးန့ၣ် ပှၤတဲသကိးလိာ်သးဘျီ ပှၤပာ်ဖျါထီၣ်ညီမးနီၤ ဘျီန့ၣ် သရၣ်ဒဲးမံၤဒီး အဝဲမ့ၢ်ထံၣ်တၢ်သးကညီၤတခါလၢအရ့ဒိၣ်ဒီး အဝဲသ့သ့သ့ဘၣ်ဝဲန့ၣ် သ့ၣ်ညါမး အဝဲဒၣ် အဃိသတးန့ၣ်နီၤ တနံၤညါအံၤခီန့ၣ်ဒီး ပဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ် ဒီးတခါဒံးနီၤ ဒ်သိးဒီးအဝဲဒၣ်သုထံၣ်ဘုဘ့ၣ်ဘုသးမုၢ်ဂၤန့ၣ် ယဟဲလၢကျဲန့ၣ်ဒီး ထံၣ်လီၤအဝဲဒၣ်သရၣ်စံးထ့ၣ်ဘၣ်ဝဲတဲယၤ တၢ်အဲၣ်ဒိးမၤစၢၤက့ၤ တဲဝဲဒၣ်ယကန့ၣ် အဃိသတးဒီးန့ၣ်နီၤ ပဟဲကၠီၤဃုာ်ဒီးက့တစဲးဖိ ယဲဒၣ်ယက့န့ၣ် အိၣ်ဝဲဒၣ် ခံခါ တိခိၣ်တခါန့ၣ်နီၤ တဲဝဲဒၣ် ပဒီပုၢ်ဒီဝဲၢ်လၢအအိၣ်ဝဲဒၣ်ခီနီၤ လၢအဝ့ၢ် Huron South Dakota အသုဝဲသ့ၣ်တဖၣ်န့ၣ်ဒီး ကျိဃီၤဝဲဒၣ်တၢ်မၤစၢၤတခါလၢယစုပူၤသၢမၢ, သၢမၢန့ၣ်ဒီး တဲဝဲဒၣ်လၢ ရၣ်ဧၢ ကွၢ်လၢန တအဲၣ်ဒိးလဲၤထီၣ်ထွဲမၤစၢၤန့ၣ်လီၤ. တဲဝဲဒၣ်မ့ၢ်ကၠိအမ့ၢ်ကီၢ်အပှၤဖှီၣ်အပှၤနးအပှၤလီၤစဲၣ်အပှၤလီၤနိဧါ တဲဝဲဒၣ်ပှၤဖိၣ်ဃဲလီၤမိၢ်ဧါ တဲဝဲ ဒီးဘၣ်ဒီးတီၤပူၤဒီး ယထံၣ်ဒီးဝဲဒၣ်နတၢ်တဒူၣ်အံၤန့ၣ် အဃိသတးဒီးန့ၣ်ဒီး ယတဲကျၢၤကဒါက့ၤ အဝဲဒၣ်ပှၤက့ကစၢ် ဒီပုၢ်ဒီဝဲၢ်လၢအိၣ်လၢဝ့ၢ် Huron South Dakota ပှၤလၢအတီခိၣ်ရိၣ်မဲန့ၣ် ပကိးအမံၤလၢဖုယီၢ် ယတဲကျၢၤကဒါက့ၤဖုယီၢ် ယတဲအီၤ တၢ်တဒူၣ်အံၤ ယကဟဲမၤစၢၤ က့ၣ်သၢမၢလၢနဆှၢန့ၢ်ယၤန့ၣ် ယမၤစၢၤသ့ဧါ. အဝဲဒၣ်ကွၢ်ဃီၤဝဲဒၣ်တၢ်ဂီၤမူဘျီဒီး တဲဝဲဒၣ်သ့ တဲဝဲ, OK မ့ၢ်သ့ဘျီန့ၣ်ဒုး ယဟဲဝဲလၢအချ့ အဃိသတးဒီးန့ၣ် ပာ်ဝဲဒၣ်သၢမၢဖဲဖဲန့ၣ်န့ၣ် ဝံၤဘျီန့ၣ် ယဟဲလၢကျဲမုၢ်ကီး ယတဲသရၣ်သူထ့ၣ် အဝဲဟ့ၣ်ကဒီးဝဲဒၣ်ယဲၢ်ပီၢ်ကဒီး အဃိသတးဒီးန့ၣ် လၢဒူၣ်ဖိထၢဖိတဒူၣ်ညါယၤအဂီၢ်န့ၣ် ဒိးန့ၢ်ဘၣ်ဝဲဒၣ် က့ၣ်တၢ်မၤစၢၤလိၤလိၤထဲက့ၣ်လီၤနီၤ. သၢမၢဒီးယဲၢ်ပီၢ်န့ၣ်လီၤ. တမၢ ခံမၢ သၢမၢ ဒီးယဲၢ်ပီၢ် အဃိသတးဒီးန့ၣ် က့ၣ်သၢမၢယဲၢ်ပီၢ်အံၤန့ၣ် မ့ၢ်ဝဲဒၣ်သၢမၢန့ၣ် ပှၤမၤစၢၤနၤအိၣ်လၢဝ့ၢ်ဟူလီၤ တၢ်သးကိၢ်သးကီၢ်အမဲရကၤ ဝံၤဘျီန့ၣ်ဒီး ယဲၢ်ပီၢ်န့ၣ် လၢသရၣ်သူထ့ၣ် အဃိသတးဒီးန့ၣ်ဒီး ယဆိကမိၣ်သးဒ်က့ၣ်တၢ်ဒ်တမ့ၢ်ယတၢ်ဘၣ်ကဲနသးလီၤ ယဘၣ်ဟ့ၣ်လီၤက့ၤနၤလီၤ. တၢ်ပှၤမၤစၢၤနၤဒီး က့ၤကၠီၤခိၣ်ခံကဒါပှၤတၢ်ဒ်ကျိၤပူၤဘၣ် သၢမၢ ဒီးတၢ်သၢမၢန့ၣ်ဒီး အခီ သၢမၢယဲၢ်ပီၢ်တၢ်တခါန့ၣ်ဒီး နကသူအီၤလၢ ပှၤလၢတၢ်လိၣ်တၢ်လဲၤန့ၣ် နဖိအဖဲဖုၣ်အမ့ၢ်ကသံၣ်ပှ့ၤ အမ့ၢ်ကိၣ်ပှ့ၤ အမ့ၢ်မတၤဒုလီၤ. ယဆိကမိၣ်သးဒ်တၢ်လိၣ်တၢ်ဆီဒုကအိၣ်ဒၣ်ဃီ အဃိသတးဒီးန့ၣ်ဒီး အဝဲအံၤ ပှၤလၢအမၤစၢၤတၢ်သ့ၣ်တဖၣ် ပစံးဘျုးစံးဖှိၣ်ဘၣ်ကွံဒိၣ်မး လၢသုအဲၣ်ဘၣ် အဝဲဒၣ်ပှၤလီၤစဲၣ်ပှၤလီၤနိပှၤဒ့ခံကကါအံၤမ့ၢ်အံၤ သုတၢ်မၤစၢၤန့ၣ်ဒီး ကဲဘျုးကဲဖှိၣ်ဒိၣ်မးလီၤ. ပမၤစၢၤန့ၣ်ဒီး ပတလီၢ်ကီၢ်က့ၤက့ဘၣ် တဲညီလိၤလိၤ ယဆိကမိၣ်သးလၢသရၣ်မုၣ်လါစ့ဖီသနာ်က့ အဝဲဒၣ်အတၢ်ကတဲာ်ကတီၤကအိၣ်က့ၤ ဒိၣ်ခိၣ်ဒိၣ်စံးထီၣ်သရၣ်မုၣ်နီၤ. အဆိကတၢၢ်နီၤ စံးဘျုးဘၣ်သရၣ်ဒဲနံၤနီၤ လၢအဝဲ တၢ်ဖံးစၢၤမၤစၢၤမ့ၢ်အိၣ်ထီၣ်လၢဒ်သိးအလိၣ်ဒိၣ်လၢဒ်သိးပကြၢးမၤစၢၤန့ၣ် အဝဲခွဲးတံၢ်ယၤထီဘိလီၤ. အဂၤတခါန့ၣ် ယစံးဘျုးဘၣ်ဒီပုၢ်ဝဲၢ်နီၤ လၢဟ့ၣ်ဂံၢ်ဟ့ၣ်ဘါယၤလၢမူဂ့ၤတိၢ် တၢ်တဝီညါအံၤန့ၣ်နီၤ မူဂ့ၤတိၢ်ကစၢ်မၤဘူၣ်လီၤဝဲဒၣ်တမၢ ယတဲပၠးဘၣ်အီၤနီၤ တကးဒံးဘၣ်လၢပဆါဝဲဒၣ်မူဂ့ၤတိၢ်ဒီးတၢ်ဖိတၢ်လံၤအကျါန့ၣ်နီၤ ပဟးမၤစၢၤဘၣ်တၢ်န့ၣ် ကဲဝဲ တနံၤညါအံၤန့ၣ် ကဟ့ၣ်လီၤမၤစၢၤဝဲဒၣ်န့ၣ် ပှ့ၤတၢ်ဖိတၢ်လံၤလၢတမၢ မ့ၢ်ဘျီဒုဒီး အကဲဝဲဒၣ်ဟ့ၣ်လီၤမၤစၢၤခံမၢ ခဲလၢာ်ခဲဆ့န့ၣ် ပာ်ဖှိၣ်သးကဲထီၣ်ဝဲသၢမၢမ့ၢ်နီၤ. ယဆိကမိၣ်သး ပဟဲတုၤလၢဖဲအံၤန့ၣ် ပမၤစၢၤတၢ်တတီၤအံၤန့ၣ် တမ့ၢ်ဒံးဘၣ် ထံဒိၣ်ထီၣ်လၢအဝဲလၢသဝီပူၤန့ၣ် ယဆိကမိၣ်သးယကလဲၤတရံးဒံးမ့ၢ် အဃိသတးန့ၣ် မ့တမ့ၢ်လၢအဝဲသရၣ်ဘၣ်ဒုနီၤ ပတတုၤန့ၢ်ဘၣ် ဘၣ်မနုၤပနၢ်ဟူလၢကျဲန့ၣ်အီၤဒု အဝဲ ကျဲသီၣ်တဲာ် ကျဲသီၣ်တဲာ်အဃိသတးန့ၣ် အဃိသတးန့ၣ် လၢတၢ်ဂုာ်ကျဲးစၢးဖီခိၣ်ဒီး ဘၣ်တၢ်ဘျုးသရၣ်မ့ၢ်နီၤ. အဝဲန့ၣ်ဒီး ပသရၣ်မုၣ် နဘၣ်ဟ့ၣ်လီၤလၢအဝဲလီၤ တနံၤညါဒုမ့ၢ် တၢ်ကွၢ်နၤလိၤလိၤမနၤမ့ၢ် နသံနသးသးထံၣ်ထံၣ်ယၤ သးမုာ် တၢ်ကဘၣ်သး တၢ်န့ၣ်ဃုမၢယဲၢ်ပီၢ်ညါဒီး ခီၣ်သးဒိဒီး ခီၣ်သးဒိက့ၤလီၤ ဝဲဒီးတၢ်ခီၣ်သးဒိဘၣ်တဲတၢ်န့ၣ် ထံအိၣ်ဝဲပှၤတဂၤ အပှၤနခီၣ်သး သးယပှၢ်တၢၢ် တထံသးနခီၣ်သးလၢ အသးပှၢ်တၢၢ်နတၢ်ခါန့ၣ် မၤဘၣ်ဘၣ်ဒီးသးန့ၢ်က့ၤမူညါက့ၤနီၤ အဝဲန့ၣ်ဒီးမ့ၢ်ဝဲဒၣ် ပဝဲဒၣ်အခံဂၤ သရၣ်မုၣ်လါစ့ဖီ ဒီးယၤ ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ် အတၢ်သူတၢ်ကျဲၤသ့ၣ်တဖၣ်န့ၣ်ဒီး ကဟဲမၤစၢၤဘၣ် ဒူၣ်ဖိထၢဖိတဒူၣ်ညါအံၤ ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲ တၢ်ကတိၤလီၤတဲာ်မ့ၢ်ဒံး သရၣ်မုၣ် အဲၣ်ဒိးစံးဘျုး အဝဲပှၤလၢဟ့ၣ်ဂံၢ်ဟ့ၣ်ဘါ အဝဲဒၣ်လၢဒီပုၢ်ဝဲၢ်လၢကီၢ်ချၢနီၤ, ဒီးဆှၢလၢကီၢ်ချၢလၢပှၤဖံးပှၤမၤလၢယိၤကီၢ်သ့ၣ်တဖၣ်န့ၣ် လၢပှ့ၤအီၣ်ဟ့ၣ်ဂံၢ်ဟ့ၣ်ဘါတၢ် တကးဒံးဘၣ်လၢဆှၢလီၤတၢ်မၤဘူၣ်လၢသရၣ်ဒဲနံၤအအိၣ်န့ၣ် ယပာ်ကဖၢလၢဘၣ်ယသးဒိၣ်မးနီၤ, သရၣ်န့ၣ် ကဲပှၤတဂၤလၢအဝဲယကွၢ်ဘျိအီၤက့ၤနီၤ, ဘၣ်မနုၤဃိသးလဲၣ် လၢတၢ်ဟ့ၣ်အဖီခိၣ်န့ၣ် အဝဲဟ့ၣ်ဝဲလၢ ပကတဲဒ်လဲၣ်နီၤ, ပှၤမ့ၢ်မၤစၢၤလီၤတၢ်န့ၣ် နအဲၣ်ဒိးဟ့ၣ်မတဂၤလဲၣ်န့ၣ် ဟံးဝဲမူဒါလၢပှဲၤမး အဃိသတးန့ၣ် စံးဘျုးဘၣ်အီၤဖးဒိၣ်မး. မ့ၢ် တနံၤညါဃီယဝဲဒၣ်ယဟဲဃုဟဲကး အံၤစ့စ့လီၤ, တၢ်တုၤတၢ်ကၠီၣ်ယၤမ့ၢ်ယကူထဲကူ, ဒီးယကးဒီးဆ့ကၤ လၢယလဲၤပှ့ၤလၢသရၣ်မုၣ်လါစ့ဖီစးလီၤ တၢ်တဘ့ၣ်အံၤ, အဃိသတးဒီးန့ၣ်ဒီး ခီဖျိလၢသရၣ်မုၣ်မ့ၢ်ပှၤလၢ သူၣ်ဂ့ၤသးဝါ, မ့ၢ်ပှၤမၤလဲၤမၤကၤအီၣ်တၢ်တဂၤ, ဒီးတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ်တၢ်ဖံးစၢၤမၤစၢၤ, ယဆိကမိၣ်လၢပှၤလၢအလိာ်ဖိးထွဲသရၣ်မုၣ်အ Facebook န့ၣ် သုကထံၣ်ဘၣ်, အဝဲဒၣ်အတၢ်ဖံးတၢ်မၤန့ၣ် ဂ့ၤဒိၣ်မး လဲၤဟံးမၤစၢၤတၢ်တၢ်ကုၢ်ဘၣ်လီၤ, တၢ်လီၢ်အါပူၤအါတီၤ ယလဲၤတတုၤဘၣ် ယတနၢ်ဟူနၢ်ပှ့ၤဘၣ်မံၤတၢ်နီတမံၤဘၣ်, အဝဲလဲၤဝဲတုၤ, လဲၤဝဲဒၣ်ဘၣ် မၤဝဲဒၣ် ဂ့ၤဒိၣ်မးန့ၣ်လီၤ. အဃိသတးဒီးန့ၣ်ဒီး ဆီၣ်ထွဲမၤစၢၤဝဲက့ၤ လၢတၢ် ဖိတၢ်လံၤလၢအဝဲဆါဝဲဒၣ်သ့ၣ်တဖၣ်, ပာ်က့ၤနီၣ်တဂ့ၤ, တၢ်ဘၣ်ဘျုးသ့ၣ်တဖၣ် ကဲက့ၤဝဲဒၣ်လၢတၢ်ဖံးစၢၤမၤစၢၤကါန့ၣ်လီၤ. ဒီးအဒိၣ်ကတၢၢ်ပစံးဘျုးဘၣ် ဒ့ခွါလူၢ်ခူၣ် လၢအဝဲဒၣ်အတၢ်ပာ်ဖျါတဘျီညါအံၤန့ၣ်ဒီး ကဲထီၣ်က့ၤဝဲဒၣ် ပကတဲဒ်မးကျဲတဘိ, ခီဖျိလၢပကွၢ်ဘၣ်အတၢ်ဂီၤမူ ဒီးအဝဲပျးဝဲဒၣ်အသိးန့ၣ်ဒီး တၢ်မၤစၢၤသ့ၣ်တဖၣ်ဟဲတုၤဝဲဒၣ်အဃိ ပဘၣ်စံးဘျုးအီၤဖးဒိၣ်န့ၣ်လီၤ. ပမ့ၢ်တကွၢ်ဘၣ်အတၢ်ဂီၤမူ အဝဲမ့ၢ်တဖိးလီၤဘၣ် မ့ၢ်တပာ်ဖျါဘၣ် ဘၣ်တဘၣ် ဃုမၢယဲၢ်ပီၢ်တတုၤလၢအအိၣ်ဘၣ်, ဃုသးတတဲတတုၤလၢအအိၣ်ဘၣ်, ညၣ်ဒၢတတုၤလၢအအိၣ်ဘၣ်, မူဂ့ၤတိလၢသရၣ်မုၣ်အတၢ်တတုၤလၢအအိၣ်ဘၣ်, ကိကိၢ်ဧါ မ့ၢ်တၢ်ဒ်လဲၣ် တၢ်အီၣ်တၢ်အီလၢတၢ်မ့ၢ်တၢ်သ့တၢ်ကတုၤလၢအအိၣ်ဘၣ်, ခီဖျိလၢအဝဲဒၣ်ဒ့ခွါလူၢ်ဘူၣ် ဖီၣ်လီၤဝဲဒၣ်အဃိသတးဒီးန့ၣ် တၢ်စံၣ်တဲၤမၤစၢၤသ့ၣ်တဖၣ် ဟဲတုၤဝဲဒၣ်န့ၣ်လီၤ. ကဲနဲဒၣ်နကဲခၢၣ်စး အဲၣ်ဒိးတဲတၢ်မနုၤယါ တၢ်ဘျုး ကၠီနီၢ်ကီၢ်ချၢမ့ၢ်နီၤ, လၢမၤစၢၤဘၣ် ပှၤကညီဖိဒ်သိးမ့ၢ်နီၤ, မၤစၢၤပှၤကညီဖိဒ်သိးဒီးန့ၣ် သးခုဘၣ်ဒိၣ်မ့ၢ်နီၤ, သးခုဘၣ်ဒိၣ်ကဲလီၤနီၤ. ယကနၣ်ဘၣ်ဒီးအကတဲဝဲဒၣ်တၢ်ကလုာ်ဝဲတကျိၤက့ၤ တၢ်မနုၤတယာ်ဝဲဒၣ်တဘၣ်ဘၣ် ကီမ့ၢ်တဘၣ် နတၢ်ဟီန့ၣ် နဟီန့ၣ်ပဟီန့ၣ်လီၤ. ကဲလၢနဲဒၣ်ဒီးပဟဲမၤစၢၤနၤဒီး နစံးဘျုးစံးဖှိၣ်ပှၤလၢမၤစၢၤတၢ်သ့ၣ်တဖၣ်စဲးက့ၤ ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုးတၢ်ဖှိၣ်ဖးဒိၣ်မးလီၤ. လၢတဲမၤစၢၤယၤ လၢယလံၣ်ယဖိ မံသးစူၤဘၣ်ဃးလၢယဒီးတၢ်အိၣ်ဆူၣ်အိၣ်ချ့ကအိၣ် ဒီးတၢ်သူၣ်ဖှံသးညီကအိၣ် စံးဘျုးစံးဖှိၣ်ဘၣ်နသုဒိၣ်မးလီၤ. ကိးဂၤဒဲးအိၣ်ဆူၣ်အိၣ်ချ့နီၤ. မ့ၢ် အဝဲန့ၣ်မ့ၢ်ဝဲဒၣ်ပှၤ လၢပဟဲမၤစၢၤအီၤ အတၢ်ကတိၤစံးဘျုးစံးဖှိၣ်န့ၣ်လီၤ. ကဲတၢ်ကတိၤလီၤတိၢ်လီၤဆီန့ၣ်တအိၣ်လၢၤဘၣ်ဒီး ယဆိကမိၣ်သးလၢ ပကမၤကတၢၢ်န့ၣ်လၢပတၢ်ဂီၤမူတကလုာ်ညါန့ၣ်တဲလီၤနီၤ. တၢ်ဘျုးကိးဂၤဒဲး.